ကဘီယူၤကဟဲဘူးဘူးဒံး, ဒိတၢ်ဂီၤမူတချုးဒီး အဝဲလဲၤစံးလၢာ်န့ၣ်ဒီး ယစီၤပၤကဘီ, ပဟဲကၢၤလီၤဝဲဒ်လၢ အဲကလံးကၤသရီနီၤ, လီၤဝဲဒ်လီၤဝဲဒ်လၢန့ၣ်မး. 357 356 လၢအဲကလံးကၤသရီ ခံခါန့ၣ် 367 367 367 န့ၣ်မနုၤလဲၣ်, ဝဲကနၤ, အမံၤလဲၣ်, အမံၤလဲၣ်, ဖိခံမိၢ်မ့ၢ်ဘၣ်, အမံၤလဲၣ်, ชื่ออะไร นี่ชื่ออะไร ชื่อหมีแซนด์วิช หมีแซนด์วิช อ๋อ หมีแซนด์วิช อันนี้ก็หมีแซนด์วิชเหมือนกันใช่ไหม ไม่ใช่ อันนี้หมีเต่าทอง อ๋อ หมีอะไรนะ หมีเต่าทอง อ๋อ ดีใจไหม ดีใจเนาะ ได้กี่ตัว ได้ตัวเดียวเหรอ ใช่ โอเค ဝဲန့ၣ်မ့ၢ်ယဲၢ်တဖျၢၣ် န့ၣ်ခံခါနီၤ မ့ၢ်ယဲၢ်တဖျၢၣ်ဒီး အန့ၣ်ခါမးမတၤလဲၣ်, အမံၤလဲၣ် တူၢ်ကတာ်ဒ်, ไม่รู้ดิ လၢအသ့ၣ်လီၤဘၣ်ဒ် သုကဒဲမၤညါလီၤ, ပာ်ဃာ်ဒီးပာ်လၢနိၣ်န့ၣ်, နာ်က့ဒီး နတၢ်တက့ၤဒံးဧါ, ပာ်ခုဝဲဒၣ်လီၤဘၣ်ဒ်ပှၤ, လီၤဘၣ်ဒ်အဖျၢၣ်, မ့ၢ်လၢတူၢ်ကတာ်ဝဲ တၢ်နံပါတ်လၢာ်ဒီး မ့ၢ်ပှၤနံပါတ်လၢာ်ဒီး အဝဲ ပှၤတန့ၢ်ဘၣ်အိၣ်ဒံးမး, ယူၤဒီးထံသ့ကလၤ, ကလဲၤလိာ်ကွဲတၢ်ဖဲလီၤ, ဝဲစံးလၢသးခုလီၤ, လၢမ့ၢ်ပှၤဆ့ၣ်နီၤလၢကပၤ ဟဲခီအီၤလံဘၣ်ဒီး ဆၢဖးဒဲးလၢာ်တခါ, ဒ်နၤကသူနၤတကီနၤ, အခီနီၤဧါ, ပှၤတ့ၢ်အခီနီၤဧါ, ခီနီၤ လၢအိၣ်နီၢ်ဖးစၢ, ကနၤတကီ, ကဲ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  ရဲၣ်လီၤသးလံ ရဲၣ်လီၤသးလံ, အဝဲမတၤဒ်အ game လဲၣ်နီၤ, တၢ်ဖံးမး ဖိသၣ် ကဲ အဝဲ ready ဒ်ကဂ့ၤဝဲဒၣ် game မတၤဒ်လဲၣ်နီၤ, လၢန့ၣ်ပှၤကဲလီၤန့ၣ်အပျံၤလံနီၤ, ဒၢလၢဖိ ဒၢလၢဖိ တကိးဒံးလံဒီး, ယဟဲတနံၤအံၤတိလၢဘၣ်ယၤစီဘီတဖျၢၣ်, အိ ပၢ်ပၢ်ပၢ် เป่า เป่า เป่าอีก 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 မုာ် မုာ် ထးမုာ် ထးမုာ် ပ့ၤ ထးမုာ် ထးမုာ် မုာ် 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 เป่าอีก เป่าอีก เป่า เป่า โอเค เป่า မ့ၢ်တဲ မ့ၢ်တဲ ဝဲ ဝဲကနၣ်ပှၤ ယဲနၤ ကနၣ်တဘူၣ်သ့လီၤ. ဝဲ ဝဲ ဒူ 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 ဝဲ ဝဲ တၢ်နီၢ်ဆံးဒီးဝဲ ဝဲ ပၢ် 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 ဖိဒိၣ်မုၣ်ဒိၣ်တၢ်ဂ့ၤ မၤအ့ သွားမဟုတ်လား ငါတို့နှစ်ယောက်သွားမယ်လေ ပြောမှုပါ ဟဲ အဝဲကၠိဖိမိၢ်ပၢ်ဖဲ ပယီၤမ့ၢ်ပှၤ ယၤတဲလၢအူဒီးယၤတအူဝဲဒၣ်, မ့ၢ်အဆ့ၣ်နီၤတၢ်ဖီခိၣ်ဂၤ အဂၤဆိလၢ ပယီၤမ့ၢ်မ့ၢ်လၢအကဲယိၤမ့ၢ်လၢတၢ်ဖီခိၣ် သးတြီလၢအူဝဲဒၣ်သ့ၣ်ဘၣ်ဘၣ်, ကဲလၢပှၤလၢဟဲလိာ်ဒီးတကဲနီၤ, တၢ်ဖိသၣ်ကးစ့ကးဝါလၢညါ, လဲၤလၢထံကျိနံၤလီၤဝဲဒံး ထိၣ်လီၤတၢ်လီၤဝဲဒံး, တၢ်ဖိ အဝဲဖးဒိၣ်ကံမ့ၢ်ဒီး အဝဲဒၣ် ကွၢ်လၢပှၤကညီကလဲၤကွဲပှၤနီၢ်ဆံးနၤမ့ၢ်အိၣ်မးလၢ လၢဂီၤဒီးနစုနၢ်ဟူဧါ, နဂဲၤလၢပှၤနီၢ်ဒိၣ်နၤနၢၤဘၣ်, အလၢပှၤနီၢ်ဆံးနၤဘၣ်နၢ်ဟူဧါ, အဝဲဒၣ်ဒီးဂဲၤလံနီၤ, နအဲၣ်ဒိးစံၣ်တဂ့ၤဧါ, နမ့ၢ်စံၣ်အိၣ်ဘူးဒီးပှၤကညီတဂ့ၤနီၤ, တဘၣ်အိၣ်ဘူးဒီးပှၤကညီဘၣ် လၢပှၤကတဲဘၣ်နလီၢ်ခံ, ကဲ, ပဝဲညါ ဖိခွါကပာ်လီၤ, အပၢ်ကဒိးန့ၢ်ဒီး အူတတုၤနီၤ, ဘၣ်ဒီး, နၢ်ဟူဧါ, အူတပယူာ်ဃီလီၤ အူအူဘျီယီၤတဲာ်ဖးလၢနဖးဒ့န့ၣ်ဝံၤလီၤ, ယီၤလၢဖးဒ့န့ၣ် ဟါ, ကဲ, ပဝဲညါ နုၤ, သီ, ခွါလီၤလီၤ, เป่าเลย ยังไม่ได้เป่าเลย หนึ่ง สอง ကံမစူၤလၢ ကံမစူၤလၢ လီၤအူအူအူ လၢနစံးခါန့ၣ် အူပာ်လံန့ၣ်, အူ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 , ယီၤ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  ပပၢ် ယီၤမၤမ့ၢ်, လီၤဝဲဒၣ်, လီၤဝဲဒၣ်န့ၣ်ခံ အဝဲဒၣ်နပျုၤလၢနဟဲစံးခါန့ၣ် အူပာ်လံန့ၣ်, โอเค เราจะเล่นเกมต่อไป เราจะเล่นให้ทุกคนนั่งก่อน လၢပျဲန့ၣ်လီၤဝဲဒၣ်ကန့ၢ်ဆူနီၤ, လီၤဝဲဒၣ်လဲၤထုးဒီးဆူလံနီၤ, ကဲ တၢ်ပံအဖါအံၤန့ၣ် ဆီမ့ၢ်နီၤ, အဖါအံၤန့ၣ်မုာ်မ့ၢ်နီၤ, လဲၤလီၤဝဲဒၣ်န့ၣ်မနုၤလဲၣ်, အတၢ်စံးကိ, လၢနစံးခါန့ၣ်မ့ၢ်အူလံန့ၣ် နပျုၤန့ၣ်, ဘၣ်နီတမံၤဘၣ်, ပှၤလၢနခိၣ်နူာ်ကဘၣ်လဲၤန့ၣ် နပျုၤ မ့ၢ်ဒိၣ်မုၢ်ဝဲ ပှၤဒိၣ်တၢ်ဂ့ၤမး ဝဲက့ၤစံးလံ ค่อยๆ ไป ค่อยๆ ไป ဟဲ ဟဲ ဒ်လဲၣ် ဟဲ ဒ်လဲၣ်, တၢ်ကတၢၢ်နီၢ်ဆံးဟဲကဲဒီး, တီန့ၣ် တီန့ၣ်, လီၤဝဲဒ်အိၣ်ပၢ် လီၤဝဲဒ်နတီဘၣ်ယၤန့ၣ် ကဘၣ်က့ၤကၠူန့ၣ် คนที่ยังไม่ได้เล่น လီၤဝဲဒ်ယူၤကံကါလီၤ, หนึ่ง สอง สาม สี่ ห้า หก เจ็ด แปด เดี๋ยวรอก่อน คนที่ยังไม่ได้ส่ง อย่ารอก่อน อีกรอบหนึ่ง อีกรอบหนึ่ง ကဘၣ်ကတၢၢ်နီၤ, တဘၣ်တီလၢဖဲတဂ့ၤ တီလၢပတၢ်သးယကွၢ်တၢ်လၢမူခိၣ်န့ၣ် နၢ်ဟူဧါ. ကဲ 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 ပကွၢ်တၢ်, ကဲန့ၣ် ကဲန့ၣ် ကွၢ်တၢ်လၢ ကွၢ်တၢ်လၢမူခိၣ်ကဲ focus focus လၢန့ၣ်, ဖဲမး ကွၢ်လၢဖီခိၣ်ယါတဘၣ်ဒီး ကွၢ်အပၢ်အိၣ်လၢကပၤယါသးဆူၣ်မးလီၤ, လၢတံၢ်န့ၣ်, လၢဂ့ၤဂ့ၤလၢနကဘၣ်ထံၣ်လၢသကိး, အဘူးတလၢတံၢ် သုဂၤလီၤကဲဒ်, ဟဲက့ၤသုဂၤလီၤကဲ, OK, အိၣ်ဝဲ, နုၤ, သီ, ဖဲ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  မ့ၢ်လဲၤတီဒီးဘၣ်လၢတခိၣ်တၢ်သး မၤတြီဖဲအံၤ တခိၣ်ဆူၣ်ဒီးတဖဲအဆၢမး. တၢ်တခါန့ၣ် ပှၤအီၣ်တဘျုးလီၤနီၤ, အဃိသတးပထုး တဘျုးဖဲဘိ, အဝဲလၢစံာ်ပျီဃၢနီၤ, ကီးနီၤ, အိၣ်ဒီးစံာ်ပျီဒဲဖိဒီးဖိကနၣ်, ထံလူၤဖိတမုာ်နီၤ, လၢန့ၣ်န့ၣ်စံာ်ပျီပူၤနီၤ, အဝဲတရီးအိၣ်လၢအံၤနီၤ, အဝဲအံၤန့ၣ်ကဲဝဲဒၣ် အဲကလံးကၣ်အသရိာ်နီၤ, အဲကလံးကၣ်အသရိာ်လၢ မဲဆီးဖဲအံၤန့ၣ်အိၣ်တဖျၢၣ်လီၤနီၤ, အဝဲ ပှၤစီဆှံ စီၤစတ့းဖၣ်နီၤ, ပှၤစီဆှံဒီးတၢ်လီၤမၢ်လၢအံၤဒီး စီၤစတ့းဖၣ်တၢ်အိၣ်ဖှိၣ်နီၤ, လၢယၤန့ၣ်ဖိသၣ်လိာ်ကွဲ အံၤပယီၤမုၢ်တနဲၣ်လၢညါ, ယအိၣ်ဒ်လၢမဲာ်ပာ်ခါ အအိၣ်ဟံၣ်ဘူးဒီးယၤမး, ပယီၤပှၤတနဲၣ်အသးဖှံဘၣ်, အဝၤန့ၣ်ကဲယိၤဖုပှၤအနီၢ်လၢကါမး, တၢ်ခါဖိသၣ်လိာ်ကွဲ အဲကလံးကၣ်သရိာ်နီၤ, မုၢ်ကီးနီၤ, မ့ၢ်ဘဲကျိးန့ၣ် အဲကလံးကၣ်သရိာ်အိၣ်သၢဖျၢၣ်ညါမး, လၢစ့ၣ်ကၠါန့ၣ်စး လၢစ့ၣ်ကၠါက့ၤလီၤ ဇိၤအ့ၣ်ဖျၢၣ်ဘံၣ်ဖျၢၣ်စံၣ်ဖျၢၣ်နီၤ, ဖဲဒ်န့ၣ် မဲဆီးဒ်အိၣ်တဖျၢၣ်ကျဲလီၤ, မုၢ်ကီး တုၤဒီးဖီဖိဒီးဖိကနၣ်ဆိထူ, အတၢ်တယံၤကဆါသရိာ်ဖျၢၣ်အိၣ်ဒီး 2 နံၣ် 3 နံၣ်လီၤမးနီၤ, အိၣ်ဒီးတကွံထူၣ်ဖိဒီးဖိကနၣ်လီၤ, ကွံသးလီၤ ပှၤစီဆှံစီၤစတ့းဖၣ် လၢစံာ်ပျီကပၤမးနီၤ, မးအ့ဒ်ကမး မးအ့ မးအ့ ကိးကံထူၣ်ဖိလၢဖိနီၤ, ပှၤတၢ်ဖီတဂၤ မ့ၢ်အီၣ်မ့ၢ်န့ၣ်လီၤ မ့ၢ်ပှၤအီၣ်ဝဲဒၣ်တမး ဘၣ်လၢကဖးအူ, basketball ဖိသၣ်လိာ်ကွဲလီၤအိၣ်ယံၤနီၤ, လိာ်ကွဲတကိးလၢ ပပၢ်ပာ်နၤတခါန့ၣ်, ပပၢ်ပာ်နၤလၢကါပူၤ, အလဲၣ်, နဃုဒီးနခီၣ်ဖံးဒီး, နဘၣ်ပာ် နဘၣ်ကွၢ်နီၣ်ဒီး နဘၣ်ကွၢ်နီၣ်ဒီး ဟဲက့ၤပာ်ခီၣ်ဖံးလၢတၢ်ချၢ ယမ့ၢ်ကွၢ်က့ၤ ယိၤန့ၣ်ကဲဘၣ်ဖုဖိအံၤမး တမူကီး, ပဆိကမိၣ်သးလၢအကဲမ့ၢ်ကပယီၤ အလဲၤတဲပယီၤလဲၤလိာ်ဒီး အဝဲတဲတၢ်ကဲယိၤ, အဝဲလၢအဲကလံးကၣ်အသရိာ်ပူၤနီၤ, အဖဲနီၤ, အန့ၣ်တၢ်ဘူၣ်တၢ်ဘါကိးနၤ, အိၣ်ဒီးတၢ်ဒြီၣ်နီၣ်ကံထါဒီး တၢ်အီၣ်ဘူၣ်လီၢ်န့ၣ်နီၤ. အၤမ့ၣ်. ကဲ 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 တနံၤညါအံၤဒီး ခီနီၤနီၤ အိၣ်နၢ်ခီၣ်စၢနီၤ, ဝဲနမူသ့ၣ်ညါဝဲ ကဲ တန်းစီမယ်နော် ကလေးလေး တန်းစီမယ်နော်, လိမ္မော်သီးရတယ်လေ, တစ်ယောက်တစ်လုံး တစ်ယောက်တစ်လုံး ဟမ်, လိမ္မော်သီးတော့ ဒါလေ, ဟိုက မုန့်တီအရင်စားလိုက်လေ, ကဲ OK, မ့ၢ်ကဲခီနီၤလၢဒီး အီၣ်ခီနီၤ, ထီဘိ ကနၤဝံၤလီၤ မုၢ်တကိးနီၤ, လါ December, အ့ၣ် ပှၤပှၤပှၤဝဲနီၤ, အဝဲ အီၣ်မ့ၢ်လၢဝံၤတဂၤ ဆိက့ဖးနးဝဲနီၤ. ဖးနးထံလၢန့ၣ် အိၣ်နခီစွဲတမူတကိး. ဟးဃုလၢဃု ဘၣ်တခါ ဘၣ်တခါ, ဝါ ဆွဲ ဆွဲ ဆွဲ, ကောင်းလား, ကောင်းလား, မုၢ်တံၤနီၤ, မတၤ, အိၣ်နခီစွဲ, ပှၤ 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 ပှၤ, ဟါ ဒီကောင် ကြက်ကောင်းပေါ့, မကြက်ကောင်း, ဟမ်, အဝဲရဲၣ်လီၤသးနီၤ ဝဲနီၤ, အားလုံး အားလုံး Merry Christmas နီၤ ဝဲန့ၣ် Merry Christmas တမူတကိး, မုၢ်ဂၤယၤ, မုၢ်တံၤနီၤ, ကောင်းလား, ကောင်းတယ်နော်, မုၢ်တံၤ, စဲးဝဲ, စားပြီ, စားနေတော့, နဟံးအီၤလံာ်မီၤသးဒီး လီၤဝဲဒၣ် နဟံးကလံာ်မီၤသးဒီး, နတၢ်လၢနခီဖျိလီၤမး, သ့ၣ်ညါ နဟးကွၢ်လၢဝဲညါခီဒ်လၢမ့မ့ၢ် နကစၢ်တၢ်န့ၣ် ယုၢ်ဝံၤနဝံၤလီၤ. ကဲ တမူတကိးဝဲ, တၢ်ဘျုးတၢ်ဖှိၣ်န့ၣ် အခီနီနီၤ လၢစံာ်ပျီဃၢၤနီၤ, လၢအိၣ်ဒီးတကွံဖုသ့ၣ်မတၤနီၤ, လၢ Anglican သရိာ်မဲာ်ညါနီၤ တမူတကိးနီၤ, အဝဲဒၣ်ပသးလၢဟံးအီၣ်တၢ်ဆံးထံဒီး ပမၤဃးယကဲတခွးပှၤဖိသၣ်အါဒံး. ลุง ลุงจะกลับตอนไหน ผมกลับด้วยนะ ครับ ครับ ပှၤဘှ့ၣ်ပြံၣ်ဘျီညါဒံး ဂၢၢ်ဒံး, ဂၢၢ်ဒံး ဂၢၢ်ဒံး, ပှၤလၢဝဲဒၣ်တခွါအံၤ, အယၤဒၣ်ဝဲ, နမၤအိၣ်နကီၢ်စဲဘၣ်ဒီး, ကဲနမၤဒ်, စွ့ကယံၤဝဲ, စွ့ကယံၤ ပှၤအီၣ်ခီနီဝဲ ယါညၣ်ထံဒီးမံၤတဂၤနီၤ, ယယါဒီး, ဖျီ နနီၢ်ဘီဂၤ ယသးအီၣ်မ့ၤလၢကပၤလၢဝဲစံးဧါ, တနံၤညါန့ၣ် ပဟဲလၢ Anglican သရိာ်နီၤ, Anglican သရိာ်လၢမဲဆီးပူၤနီၤ, မဲပာ် မဲပာ်, မဲပာ်ပူၤန့ၣ်, မဲဆီးဒီဘ့ၣ်န့ၣ်, Anglican သရိာ်အိၣ်တဖျၢၣ်လီၤမးနီၤ, ကိးဝဲဒၣ်လၢမနုၤလဲၣ်, Stephen နီၤ, သရိာ်ဖျၢၣ်အိၣ်ဒီးပှဲၤနံၣ်လဲၣ်, ခံနံၣ်နီၤ, မ့ၢ်တပာ်သူၣ်ပာ်သး ပဟဲဘၣ် ပဟဲဘၣ်ကျဲဖဲမး, မ့မ့ၢ်ကလၢဘဲကျီအသရိာ်လၢပဟးဘၣ်ကိးဘျီမး, စးလၢ Saint John, မ့ၢ်က့ၤလီၤလၢအဝဲ, ဇိဘံဇိစံန့ၣ်, ဟဲထံၣ်လီၤက့ၤလၢသရၣ်မး, ပဒိတၢ်မူတဲမး, တဲ Anglican သရိာ်ဖဲ, ကဲတံၢ်ဖဲ, တသ့ၣ်ညါလၢကဲသရိာ်လီၤမး, မ့ၢ်နီၢ်ကပီၤဂီၤဂီၤ, မုၢ်ဆါခီတကပီၤဘၣ်မး, တၢ်မ့ၢ်အါက့ၤလီၤတၢ်တဖျၢၣ်လီၤမး, တၢ်ဖျၢၣ်ကဘီယူၤဘၣ်မ့ၢ်တၢ်တဖျၢၣ်လီၤ, စကဲကူ, တမုၢ်ကီၢ်နီၤ တမုၢ်ကျံဒီး ဟဲ ဖလီၤတၢ်ဂီၤဖလီၤ, အီဖိကီၢ်ဒိၣ်ဧါ, တသ့ၣ်ညါဒီး အီမ့ၢ်တဲန့ၣ်, ဟဲလၢလိာ်မုာ်လိာ်လၢပှၤစီဆှံ စီၤ Stephen, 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 အဝဲ Anglican ဖိနီၤ မုၢ်ကီၢ်နီၤ, ဆိပှၤ Anglican လၢကီၢ်ချၢဒီဘူၣ်နီၤ Australia ဒီဘူၣ်ညါ, တမ့ၢ်က့ၤဘၣ်လၢမဲဆီးဒီး, ဟဲဘူၣ်ထီၣ်ဘါယွၤဖဲသ့မးနီၤ မုၢ်ကီၢ်နီၤ, ပှၤနီၤအိၣ်နခီဆၢတခွါ မၤတခီနီတခွါနီၤ, လီၤဘဲနီၤကီၢ်နီၤ, Merry Christmas လၢခံကတၢၢ် ဝံၤလီၤ မုၢ်ကီၢ်နီၤ, အိၣ်ဒံးလၢဂီၤတပှဲၤဒီး, ယကဲလၢလူဖံလၢ, တဲပှၤအီၣ်ခီနီ အိၣ်နခီဆၢ, တဒၣ်ညါအုၣ်ထံဒီး, ကစိယွဲၢ်တဂၤနီၤ, အ့ၣ်ဒီးမဲဒ်လၢ, နကွၢ်လၢပှၤကွဲးနီၤ နတၢ်လီၢ်လၢ်လီၤနီၤ, ဃုဝဲဒၣ်အလီၢ်ဆ့ၣ်နီၤဖီလာ်ယံၤလီၤမးနီၤ, မ့ၢ်ထံၣ်တၢ်ခါန့ၣ်သ့ၣ်ညါလံ, ခီပညီ တၢ်လီၢ်ဝဲဒ် free နီၤ, မၤကွဲးယၤလၢၤဘၣ် တကွဲးယၤလၢၤဘၣ်ပှ့ၤလၢၤဒီး မၤသးတလိၣ်နီၤ မၤယူၤလၢမနုၤလဲၣ်နီၤ စပံးသးမ့ၢ် strawberry ဟဲလၢနီၤ တမျိုးယူၤဘၣ်လၢ ယကမၤလၢတခါယဲ strawberry လၢ အဝံၤလီၤ ဝံၤနီၤ အတ့ဒီးညၣ်ဝဲလဲၣ်နီၤ ပထံၣ်လီၤဝဲဒ်အူကလံၤဒီး တကိးဖိပှဲၤ တကိးဖိဂၤလၢညါ အလဲၤအီလုၢ်ထံထိလီၤသးလၢထံကျိပူၤမး ဖိသၣ်မ့ၢ်ချ့လီၤ ယဖီလီၤယသးနကဖီလီၤခံတဲလီၤဃဲဃဲ ဝဲလီၤဝဲဒ်ကကွၢ်ပၠးန့ၣ်ဒ်မုၢ်န့ၣ်ဒဲး မိၢ်အီၤဒ်ဘၣ်အီၤဝဲလံၤမိၢ်သးကတိၤကတိၤလီၤ တၢ်တူၢ် ကနၣ်